ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 13 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. ဒီးယကတဲဘၣ်တၢ်ကစီၣ်တဘိအံၤ တမ့ၢ်လၢကီၢ်ပယီၤ အဝဲဒၣ်ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်မးနီၤ. ယတဲဘၣ်တၢ်ကစီၣ်မ့ၢ်လၢဝဲဒၣ်ကီၢ်ကၠီၣ်တဲၣ်တကပၤတၢ်ကစီၣ်နီၢ်နီၢ်နီၤ. ကီၢ်ကၠီၣ်တဲၣ်တၢ်ကစီၣ်န့ၣ် ယဖိယံာ်လံမ့ၢ်ယတဲဖးယံာ်လံ ဒီးယကတဲထဲကီၢ်ပယီၤတၢ်ကစီၣ်တၢ်ဒုးကစီၣ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့တၢ်ကစီၣ်သ့ၣ်တဖၣ် ယကွၢ်ယံာ်ထီၣ်ယတၢ် လီၤစ့ၢ်ဝဲသးဒိၣ်ထီၣ်ဒိၣ်ထီၣ်န့ၣ် ယကဘၣ်တဲမးနီၤ. မ့ၢ်တၢ်ကစီၣ်သ့ၣ်တဖၣ်န့ၣ် ဘၣ်ဘျးဒီးဝဲဒၣ် အနီၢ်နီၢ်မးနီၤ ဘၣ်ဘျးဝဲဒၣ်ခိၣ်ထံနီၢ်နီၢ်န့ၣ် ယန့ၣ်အဃိန့ၣ် ယကတဲဘၣ်ပှၤကညီအိၣ်လၢကီၢ်ကၠီၣ်တဲၣ်တကပၤန့ၣ် ကသ့ၣ်ညါဝဲက့ၤနီၤ တနီၤနီၤဒီး တနၢ်ပၢၢ်ယိၤကျိခဲလၢာ်က့ၤဘၣ်အိၣ်က့ၤမးနီၤ. အဘၣ်မနုၤလဲၣ် ယတၢ်ကစီၣ်န့ၣ် ယဆဲးကွၢ်န့ၣ် ပကွၢ်ဝဲဒၣ်အါကတၢၢ်ပှၤအိၣ်လၢကီၢ်ကၠီၣ်တဲၣ်တကပၤနီၤ ပှၤကီၢ်ကၠီၣ်တဲၣ်တကပၤန့ၣ် 50 မျးကယၤမးနီၤ တဝၢ်န့ၣ် ပှၤအိၣ်ကီၢ်ကၠီၣ်တဲၣ်တကပၤကွၢ်ဝဲအဃိန့ၣ် ဘၣ်လၢကီၢ်ကၠီၣ်တဲၣ်ထူရူၢ်ကီၢ်သဲးခဲအံၤန့ၣ် တၢ်အိၣ်သးန့ၣ် ယကတဲဘၣ်ဘၣ်မးနီၤ. ဘၣ်စးထီၣ်တဲခီၣ်ထံးန့ၣ် ဘၣ်စးထီၣ်တဲခီၣ်ထံးဖဲအဝဲဒၣ် ပဝဲဒၣ်ကီၢ်ကၠီၣ်တဲၣ် အဝဲဒၣ်ဟံးန့ၢ်ဝဲတၢ်စိတၢ်ကမီၤလၢ ဘၣ်ဒၣ်ထါစံးအပုၢ်မုၣ်နီၤ ယံလၢ်အိၣ်နီၤ ဟံးဝဲဖဲန့ၣ်ဝံၤဘျီန့ၣ် အဝဲကွဲးထီၣ်ဝဲဒၣ်ထံကီၢ်တၢ်သိၣ်တၢ်သီမးနီၤ အသဲစးတၢ်ဘျၢမး ယိၤကိးဝဲလၢ รัฐธรรมนูญ နီၤ မ့ၢ်ပယီၤန့ၣ်ကိးလၢ ဥပဒေ မးနီၤ ဘၣ်စးထီၣ်တဲဖဲတၢ်တခါန့ၣ်လီၤနီၤ လၢအပူၤလၢညါန့ၣ်တတဲလၢၤဘၣ်နီၤ လၢအသဲအနးလၢအပူၤတ့ၢ်ကျါန့ၣ် ကစးထီၣ်တဲဖဲန့ၣ်လီၤ စးထီၣ်တဲဖဲန့ၣ်တကဲးလၢၤ တကဲပိၢ်ထွဲဒံးလၢအဆၢကတီၢ်ခဲအံၤမးနီၤ ဖဲဒုးအဝဲဒၣ် sorry တဲပယီၤတၢ်ကစီၣ်ဘျီလံ အဝဲထီၣ်အိၣ်ကမၣ်န့ၣ်တပာ်ထီၣ် စးထီၣ်ဖဲဝဲဒၣ် ပဝဲဒၣ် သုးမးနီၤ သုးပဒိၣ်ဟံးန့ၢ်ဆူၣ်ဝဲတၢ်စိတၢ်ကမီၤက့မးနီၤ ဟံးဝဲတၢ်စိတၢ်ကမီၤ ဖဲယံလၢ်အိၣ်န့ၣ် အဝဲဒၣ် လူတူၢ်န့ၣ်မးနီၤ လူတူၢ်န့ၣ် ပၢဝဲဒၣ်န့ၣ် ခဲလၢာ်န့ၣ် 5 နံၣ်မးနီၤ ဖဲအဝဲပၢတၢ်ဆၢကတီၢ်ခါန့ၣ် အဝဲဒၣ် ကွဲးထီၣ်ဝဲဒၣ် အတၢ်သိၣ်တၢ်သီမးနီၤ အတၢ်သိၣ်တၢ်သီန့ၣ် ကွဲးထီၣ်ပျီသလဲဝဲကၠီန့ၣ် ကွဲးဝဲန့ၣ် ပၣ်ဃုာ်တၢ်သိၣ်တၢ်သီန့ၣ် ပၣ်ဃုာ်လၢ ကွဲးလၢယိၤကျိာ်န့ၣ် ခးထၣ်ဖိးနီၤ ခးထၣ်ဖိးခီပညီ တၢ်သံကွၢ်လၢနသုအိၣ်မးနီၤ တၢ်တခါန့ၣ် ပှၤကညီလၢသ့လံသ့လဲၣ်လၢပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် နၢ်ပၢၢ်နီၣ်နီၤ တၢ်တဖျၢၣ်န့ၣ် တၢ်ကတိၤတဖျၢၣ်န့ၣ် တုၤလၢခဲအံၤမးသ့ၣ်ညါက့ၤဘၣ်မးနီၤ တၢ်သံကွၢ်တဖျၢၣ်န့ၣ် ခီပညီ ပှၤကဃုထၢထီၣ်ကီၢ်ခိၣ်ခီပညီနီၤ တၢ်ဃုထၢန့ၣ် ဃုထၢဝံၤလံနီၤ ဖါတံၢ်တဖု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 န့ၣ် ဃုထၢဃုထၢဝံၤကၢ်လံ တဘျီန့ၣ် တုၤလၢပှၤဃုထၢက့ၤအဝဲဒၣ် ကီၢ်ခိၣ်တဘျီန့ၣ်ညါ ကဘၣ်ပၣ်ဃုာ်ဝဲဒၣ် ကိးဝဲဒၣ် စီဝီ န့ၣ် တၢ်လၢစီဝီ န့ၣ် ပယီၤကိးလၢ အထက်လွှတ်တော် မးနီၤ မ့မ့ၢ်လၢစီစီန့ၣ် အောက်လွှတ်တော် နီၤ တၢ်လၢစီစီန့ၣ် မီၢ်သီမီၢ်လါဝဲ တမ့ၢ်ဘၣ်ဘၣ်နီၤ အဝဲဒၣ်စီစီန့ၣ် တၢ်လၢလွှတ်တော် န့ၣ် ခၢၣ်စးမးနီၤ ပှၤဖိခၢၣ်စးလၢတၢ်ဃုထၢန့ၣ် လၢတဲလၢ လွှတ်တော် လၢတၢ်ဖီခိၣ်နီၤ အထက်လွှတ်တော် စီဝီ န့ၣ် တၢ်ဃုထၢကီၢ်ခိၣ်လီၤန့ၣ် စီဝီ န့ၣ် ကဘၣ်ပၣ်ဃုာ်ဝဲဒၣ် စီဝီ သ့ၣ်တဖၣ်န့ၣ် ဖဲဒုး sorry စီဝီ သ့ၣ်တဖၣ်န့ၣ် ဖဲတဲသုးပဒိၣ်ဟံးန့ၢ်ဆူၣ်တၢ်စိန့ၣ် အဝဲသ့ၣ်ပာ်ထီၣ်ဝဲမးနီၤ ပာ်ထီၣ်ဝဲခီပညီ ပာ်ထီၣ်ယါန့ၣ် မ့တမ့ၢ်လၢပတၢ်ဃုထၢမးနီၤ ယိၤကိးဝဲလၢ แต่งตั้ง နီၤ တၢ်လၢ แต่งตั้ง န့ၣ် ပာ်ထီၣ်လိာ်ယါဒ်သိးပဝဲဒၣ်ပပာ်ထီၣ်လိာ်သးဝဲဒၣ် လၢဝဲဒၣ်ကညီကီၢ်စဲၣ်ထဲ ပာ်ထီၣ်ကရူၢ်ခိၣ်နၢ် ကရူၢ်နၢ်ရဲၣ်န့ၣ် ပာ်ထီၣ်ယါန့ၣ်မး ကွၢ်လၢပှၤ အယါန့ၣ် ပပာ်ထီၣ်န့ၣ် ပှၤ 250 မးနီၤ တၢ်ဃုထၢထီၣ်က့ၤကီၢ်ခိၣ်ဘျီန့ၣ် ကဘၣ်ပၣ်ဃုာ်ဒီးဝဲဒၣ်စီဝီ န့ၣ် ကဘၣ်ကဟ့ၣ်လီၤဝဲဒၣ်တၢ် ကဘၣ်ဆှၢဝဲမဲယါမးနီၤ ခီပညီစီစီန့ၣ် တၢ်ဃုထၢန့ၣ် စီစီဒီးပပာ်ပနီၣ်ဝဲဒၣ်အဂၤ 500 ဒီးဝဲဒၣ်ဒီး စီဝီ န့ၣ် 250 န့ၣ် ပှၤ 750 န့ၣ် ကဘၣ်မ့ၢ်လၢပှၤကဲပှၤကီၢ်ခိၣ်ဒီးပတၢ်ဃုထၢန့ၣ် ကဘၣ်ကဲထီၣ်ဝဲဒၣ်ပှၤ 376 ဂၤမးနီၤ မ့မ့ၢ် 376 ဂၤမးနီၤ နနၢမး တၢ်တဂၤန့ၣ် မ့ၢ်အန့ၢ်ဝဲမဲ 376 မဲန့ၣ် ကဲဘၣ်ကီၢ်ခိၣ်မးနီၤ အကါန့ၣ်အသိးန့ၣ် ဖဲအပူၤကွံာ်ဝဲဒၣ် ဖံထါနီၤ ဖးကီၢ်ကြၢးန့ၣ် အဝဲဒၣ်လၢ ဖးကီၢ်ကြၢးန့ၣ် အဝဲကဃုထၢဝဲဒၣ်ကီၢ်ခိၣ်ဆၢကတီၢ်ခါန့ၣ် အတန့ၢ်ဘၣ်ဝဲဒၣ်အမဲမး တၢ်ဃုထၢအနီၣ်ဂံၢ်တပှဲၤဝဲဒၣ် 376 ဘၣ်နီၤ ဖဲန့ၣ်ခါကန့ၢ်ဆဲးလဲၣ် 324 မ့ၢ် 300 ဆဲးလဲၣ် တနီၣ်လၢၤဘၣ်နီၤ 300 အကစၢ်သ့ၣ်န့ၣ် အိၣ်ဝဲ 312 မး 312 12 ဘၣ်န့ၣ် ပဝဲဒၣ်စီဝီတၢ်ရွေး 16 န့ၣ် ကဘၣ်မ့ၢ်အိၣ်ဝဲဒၣ် 320 ဘျဲၣ်န့ၣ် န့ၣ် 320 ဘျဲၣ် နီၢ်နီၢ်ကဘၣ်မ့ၢ် 300 မး 376 မး ကန့ၣ်အဃိန့ၣ် အတၢ်မဲန့ၣ်တပှဲၤအဃိန့ၣ် တကဲဘၣ်ကီၢ်ခိၣ်ဘၣ်န့ၣ်ဧါ ကန့ၣ်အဃိ တကဲဘၣ်ကီၢ်ခိၣ်ဘၣ်န့ၣ် တကဲဘၣ်ကီၢ်ခိၣ်ဘၣ်ဘျီဒီး မၤဝဲတဘၣ်ဘၣ်နီၤ ဘျီအးလီၤက့ၤဝဲလၢတဲလၢဖးဖှဲးထါနီၤ ဖးဖှဲးထါန့ၣ် မ့မ့ၢ်လၢယိၤကိးဝဲဖှဲးထါန့ၣ် တၢ်လၢဖှဲးန့ၣ်ဒီးမူသကိးမးနီၤ မူသကိးဝဲဒၣ်လၢထါအံၤဒီးကီၢ်ကၠီၣ်တဲၣ်မးနီၤ ကီၢ်ကၠီၣ်တဲၣ်အမူသကိးအဖါတံၢ်မး မ့ၢ်တဲနီၤ ဖါတံၢ်တဖုန့ၣ် အးလီၤက့ၤဝဲမူဒါလၢအစုပူၤန့ၣ် အဝဲကဘၣ်မၤက့ၤဝဲထၢထီၣ်က့ၤဝဲကီၢ်ခိၣ်မး ကန့ၣ် ဖးဖှဲးထါကီးန့ၣ် ဟူးထီၣ်ဝဲဒၣ်တကး ထ ထၢထီၣ်ကီၢ်ခိၣ်န့ၣ် မၤဝဲ အဝဲနာ်က့မၤဝဲတဘၣ်နီတကၠိဘၣ်နီၤ, မ့ၢ်ဟံးဝဲလၢကီၢ်ကြၢး တၢ်လၢကီၢ်ကြၢးခီန့ၣ် ပှၤတအဲၣ်ဒိးဘၣ်န့ၣ် အတၢ်ဂ့ၢ်န့ၣ် ခီဖျိတၢ်တအဲၣ်ဒိးဘၣ်တမ့ၢ်လၢတၢ်ဂ့ၢ်လၢကိးဝဲလၢ တဲစးတၢ်ဘျီလၢ အနီၣ်ဂံၢ်တၢတၢခံမ့ၢ်နီၤ, အဝဲဒၣ် မတြၢ်နုၢ်နုၢ်စီးနီၤ, နုၢ်နုၢ်စီးန့ၣ် တၢတၢခံ အနီၣ်ဂံၢ်တခါန့ၣ် တမ့ၢ်ထဲန့ၣ်ဘၣ်, ပှၤတအဲၣ်ဒိးဝဲလၢအဝဲကဲထီၣ်ဝဲဒၣ်ပဒိၣ်ပၢပြးဘၣ်န့ၣ်, အဘၣ်လဲၣ်အဝဲန့ၣ် အနၢ်ယိဘၣ်လၢ အတဲလၢၤဘၣ်ဝဲခီန့ၣ် အကထီဒါဝဲဒၣ်ဒီး ပှၤလၢတၢ်စိကမီၤအိၣ်မ့ၢ်နီၤ, ပှၤတဲလၢတၢ်စိကမီၤအိၣ်န့ၣ်လီၤ, တဲလၢအဂၤတဲတသ့ဘၣ်. ကန့ၣ်အဝဲသ့ၣ်န့ၣ် တၢ်လၢမတြၢ်နုၢ်နုၢ်စီးခီန့ၣ် အဘၣ်ဃးဒီး ကစီၤလိၣ်ကစီၤပၤမ့ၢ်မ့ၢ်တဲနီၤ, အဝဲန့ၣ် တကးဝဲ မတြၢ်တခါန့ၣ် ဝဲဒၣ် ကမၤ ကပျ့ၢ်ဘၣ်က့မ့ၢ် မ့ၢ်ကမၤလီၤမၢ်တတဲဘၣ် ကပျ့ၢ်ဘၣ်က့နာ်က့ ပှၤတဘၣ်သးဘၣ်, ပှၤလၢ ပှၤစိကမီၤအိၣ်သ့ၣ်တဖၣ်တဘၣ်သးကန့ၣ်အဃိန့ၣ် အဝဲန့ၣ် ပှၤတအဲၣ်ဒိးဒုးကဲထီၣ်ဝဲဒၣ် ထံကီၢ်ပဒိၣ်ဘၣ်နီၤ. ကန့ၣ်အဃိန့ၣ် အဝဲလီၤလီၤဆဲးဆဲးခဲန့ၣ် ကဘၣ်အိၣ်ဝဲလၢ ฝ่ายค้าน မ့ၢ်နီၤ အတိုက်ခံပါတီ နီၤမ့ၢ်နီၤ. ကန့ၣ်အဃိန့ၣ် အဝဲ ခဲန့ၣ် ပှၤအးလီၤဝဲလၢ ဖဲၣ်ထဲ စုပူၤလီၤန့ၣ် ဖဲၣ်ထဲခီဒီး မ့ၢ်ပာ်ဒီးအဝဲဒၣ်ဒီး ကီၢ်ကြၢးဒီး မၤထီၣ်ပဒိၣ်ဒီး ပှၤတဃုထၢဘၣ်. မၤဘၣ်တယီၢ်ခါန့ၣ် အက့ၤပာ်လိာ်သးဒီးဒီး ပှၤလၢအပူၤကွံာ်န့ၣ် ပှၤလၢအစိကမီၤအိၣ်အပူၤဒံးဝဲဒၣ်န့ၣ် ဒီးလူတူၢ်သ့ၣ် လူပၢ်အီၤသ့ၣ်န့ၣ် အဝဲမ့ၢ်နီၤ พลเอกประยุทธ์ พลเอกประวิตร ပှၤသ့ၣ်န့ၣ် ကက့ၤပာ်လိာ်သးဒီးကဃုထၢပဒိၣ်ခါဃီန့ၣ် ကန့ၣ်အဃိန့ၣ် ကမၤတၢ်ကတီၢ်ထီၣ်ပဒိၣ်ခါအဃိန့ၣ် အဝဲသ့ၣ် အဖှဲၣ်သ့ၣ်အဖါတံၢ် မ့ၢ်သိၣ်သ့ၣ်ညါမး ဆ့ကၤဂီၤမးနီၤ ဆ့ကၤဂီၤန့ၣ် ခဲန့ၣ် အဲၣ်ဘၣ်သးအဲၣ်ဒိးဝဲဘၣ်ခဲထံၣ်ဧါ အဝဲဒၣ်တဘၣ်သးအဲၣ်ဒိးခါန့ၣ် တနံၤညါအံၤန့ၣ် ပထီဝဲဒၣ် ဖးဒိၣ်ညါနီၤ လဲၤနုာ်လီၤလၢဖးဖှဲၣ်ထဲ အဖါတံၢ်အဝဲဒၣ်အတၢ်လီၢ်တၢ်ကျဲမးနီၤ လဲၤနုာ်လီၤတုၤလၢတၢ်ကိးပူၤညါနီၤ ကန့ၣ်အဃိန့ၣ် ဆူမဲာ်ညါန့ၣ် ကီၢ်ကၠီၣ်တဲၣ်ပူၤန့ၣ် တၢ်ပထီန့ၣ်မး ခီဖျိပထီန့ၣ် ပှၤစးဒးပၠးနီၤ တၢ်ပာ်ဖျါထီၣ်သးန့ၣ် အိၣ်ထီၣ် ပဒိၣ်န့ၣ် ကကဲထီၣ်ဝဲညီညီဘၣ်ဒီးတညီဒံးဘၣ်န့ၣ် တဲဝဲခီန့ၣ် တယံာ်လၢၤဘၣ်ဒီး ဖဲလါအီကူးတလါညါ 22 သီန့ၣ် ကဃုထၢဝဲကီၢ်ခိၣ်လၢအသီမးနီၤ လၢအဝဲဒၣ်ဖှဲၣ်ထဲအဖါတံၢ်မးနီၤ ဖှဲၣ်ထဲအဖါတံၢ်န့ၣ် ကပာ်ဃုာ်ဝဲဒၣ်ဒီး ပစၢပတဲအဃိနီၤ အဝဲဒၣ် လူတူၢ်နီၤ လူတူၢ်န့ၣ်တပာ်လၢၤ လူတူၢ်န့ၣ် အဝဲဟးထီၣ်ကွံာ်လၢ အဖါတံၢ်ကရၢကရိလၢန့ၣ် အဝဲန့ၣ် အိၣ်ဒီးလၢလူပၢ်အီၤတဂၤနီၤ နာ်က့တဟးထီၣ်ဘၣ်ဆၣ်န့ၣ် အိၣ်ဒီးတၢ်လီၢ်ခံမးနီၤ ground အိၣ်မးနီၤ အပှၤခ့ပှၤဒီး အဖါတံၢ်န့ၣ်ခဲအံၤန့ၣ် အနၢၤဝဲဒၣ် အန့ၢ်ဝဲဒၣ် စးစီၤ 36 မးနီၤ မ့မ့ၢ်လၢ တဲ လူပၢ်ဃီန့ၣ် အိၣ်ဝဲဒၣ်အဂၤ 40 မးနီၤ ဖါပဆါရၣ်နီၤ မ့မ့ၢ်လၢခီန့ၣ် ဖါရိထဲစၢ်ဆၣ်ဘၣ် ဒီးလူတူၢ်အဖါတံၢ်န့ၣ် ကန့ၣ်အဃိတၢ်ခံတကးဒံးဘၣ်န့ၣ် ဆ့ကၤန့ၣ် တအဲၣ်ဒိးဝဲလၢ တဲဖါဖုကၠါထါနီၤ တဲဝဲလၢ အဝဲဒၣ် ဖါဖုကၠါထါန့ၣ် အဝဲတဘၣ်သးက့ဘၣ် ဘၣ်နၤဖါဖုကၠါထါန့ၣ် လၢအပူၤတ့ၢ်ကွံာ်န့ၣ် ခီဖျိ ဃၣ်ဒုးချၢသးမးနီၤ တမၤသကိးဖီၣ်သကိးတၢ်ဒီးဝဲဒၣ်ဆ့ကၤဂီၤဘၣ်န့ၣ် အဝဲဟးထီၣ်ကွံာ်လၢက့ၤမၤသကိးတၢ်လူတူၢ်ဖဲန့ၣ်လံအဃိန့ၣ် အဝဲန့ၣ်ပှၤတဘၣ်သးဘၣ်ဒီး ပှၤအဲၣ်ဒိး မၤသကိးတၢ်လၢၤဘၣ်မး ခီဖျိလၢပှၤလၢ ဃၣ်ဒုးချၢသးန့ၣ် ဟါလၢ်မးညီနၤ ဃၣ်ဒုးချၢဝဲန့ၣ်သးန့ၣ် ဆဲးပှၤကျါဃ့ဒီးဒီလံလီၤန့ၣ် ပှၤတအဲၣ်ဒိးမၤသကိးတၢ်ကန့ၣ်အဃိန့ၣ် ပှၤထံဖိကီၢ်ဖိလၢဆ့ကၤဂီၤတဖုန့ၣ် ခဲတဘၣ်သးဘၣ် မၤသကိးတၢ်ဒီးအဝဲဒၣ် ဖါ ပဆါရၣ်တအဲၣ်ဝဲဘၣ် မၤသကိးတၢ်ဖါရိထဲစၢ်ဆၣ်တအဲၣ်ဘၣ် မၤသကိးတၢ်ဒီးဖါဖုကၠါထါန့ၣ်တအဲၣ်ဝဲဘၣ်ကန့ၣ်အဃိန့ၣ် ခဲန့ၣ်ပှၤ ဖှဲးစံထီၣ်ပဒိၣ်ခဲန့ၣ် ကဘၣ်မၤသကိးတၢ်ကန့ၣ်အဃိန့ၣ် အဝဲသ့ၣ်တအဲၣ်ဘၣ်နီၤ လၢအပူၤတ့ၢ်ကွံာ်တသီခံသီန့ၣ် ဒီးလၢဆ့ကၤဂီၤန့ၣ် လဲၤပထီဝဲတဘျီလံနီၤ လၢဖါဖှဲးထါတၢ်လီၢ်န့ၣ် လဲၤအးလီၤက့ၤဝဲဆ့ကၤဂီၤမတၤ ဒီဒူၣ်ဒီထၢမးနီၤ တဝီညါန့ၣ် လဲၤအးလီၤဆ့ကၤဂီၤတကးဘၣ်လၢ လဲၤပထီခီပညီနီၢ်နီၢ်ခါန့ၣ် ပထီဝဲဒၣ်ထါစံးနီၤ ထါစံးဒီးထါစံးအဒ့မုၣ်ဒီးထါစံးအဖိမုၣ်ဒီး ခဲလၢာ်ကထီၣ်ဝဲဒၣ်ကီၢ်ခိၣ်ခါတဂၤန့ၣ် အမံၤလၢ စ့ထါနီၤ နစ့ထါန့ၣ် အဝဲဒၣ်ကထီၣ်ကီၢ်ခိၣ်ခါန့ၣ် ပှၤလွံၢ်ဂၤန့ၣ် ပထီဝဲဒၣ်မူနီၤနီၤခါန့ၣ် အဂီၤဖီၣ်သ့ၣ်တဖၣ်န့ၣ် တဒွဲၣ်အူတပၣ်ဒီးခါန့ၣ် ဖီယၣ်မးနီၤ ဆ့ကူဆ့ကၤန့ၣ် က့ၤအးလီၤဆ့ကၤဂီၤသ့ၣ်တဖၣ်န့ၣ် ဆ့ကၤဂီၤတဘၣ်သးနီတစဲးဘၣ်ခါန့ၣ် နဆ့ကၤဂီၤန့ၣ် ဆ့ကၤဂီၤန့ၣ် ကအိၣ်အဖုအါနီၤ ဆ့ကၤဂီၤန့ၣ် လၢဆ့ကၤဂီၤနီၤနီၤ လၢအဝဲဒၣ် လၢအပူၤတ့ၢ်ကွံာ်န့ၣ် အဝဲဒၣ် တီၤတၢ်မး ခီပညီထီဒါဝဲဒၣ် သ့ၣ်တဖၣ်န့ၣ်မး စစ်အာဏာရှင် မး ခီပညီတဲလၢကီၢ်ပယီၤန့ၣ် ကန့ၣ်အဃိန့ၣ် ပမ့ၢ်တဲကီၢ်ကၠီၣ်တဲၣ်အဝဲဒၣ်န့ၣ် အဒ်သိးဒီးကီၢ်ပယီၤက့မး လၢခံမးယကတဲမး ယကတဲထိၣ်သတြီၤနီၤ တဲတဃဲၤခါန့ၣ် ယကတဲဆိပာ်လၢတၢ် ပှၤစးဒၣ်ပျၢ်တနံၤညါအဂ့ၢ်န့ၣ် ပှၤထီတနံၤညါအဂ့ၢ်န့ၣ် အဘၣ်နၤလဲၣ်န့ၣ် ခဲအံၤန့ၣ် တၢ်ဂ့ၢ်တၢ်ကျိၤန့ၣ် ပှၤသ့ၣ်ညါမး ခီပညီန့ၣ် တၢ်ဂ့ၢ်တၢ်ကျိၤမ့ၢ်တဲန့ၣ် အခီၣ်ထံးန့ၣ် ကဲထီၣ်သးလၢအခီၣ်ထံးအပူၤကွံာ်နံၣ်တဆံ ခံဆံ သၢဆံလံဧါနီၤ ဒ်စးထီၣ်ဝဲဒၣ်ပှၤစးဒၣ်ပျၢ်ဝဲဒၣ်ဆ့ကၤဂီၤ ပှၤစးဒၣ်ပျၢ်န့ၣ် အိၣ်ဝဲလၢထါစံးအိၣ်တပၤမး ခီပညီနီၤ အနီၢ်နီၢ်ထါစံးန့ၣ် မ့ၢ်တဲတၢ်ကတိၤလၢအပူၤတ့ၢ်ကွံာ်လံပှၤန့ၣ် တမ့ၢ်လၢအအဲၣ်ထံကီၢ်မၤတၢ်လၢအပှၤကလုာ်အီၤမနီၤ အဝဲန့ၣ် အဲၣ်ဒိးလၢကစၢ်သးအါက့မးနီၤ လၢကစၢ်မူတကိး အကစၢ်ဖိကစၢ်လံၤ မ့ၢ်တၢ်လၢကစၢ်မးနီၤ လၢချံးမးနီၤ ချံးနီၤ ဝဲဒၣ်ကစၢ်ဟ့ၣ်လၢအါက့ ပှၤဒ်သိးကဲလၢအပူၤတ့ၢ်ကွံာ်န့ၣ် ဆ့ကၤဘီန့ၣ် တဘၣ်သးတၢ်ဂ့ၢ်ဝဲန့ၣ် အပှၤပထိအီၤန့ၣ် အခီၣ်ထံးန့ၣ် ကဲထီၣ်တၢ်ဂ့ၢ်မိၢ်ပှၢ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်လၢကဲခိၣ်ခါန့ၣ် အဝဲဒၣ် အဆါလီၤကွံာ်အတၢ်လၢ phone YouTube သ့ၣ်တဖၣ်န့ၣ်မ့ၢ်နီၤ. တၢ်ဖးညါန့ၣ် လီၤကျိၣ်ယဲတစှၤမ့ၢ်နီၤ. အဝဲကဲဝဲဒၣ်လၢထီမနုၤမး အဝဲမၤပျဲဘၣ်ဝဲဒၣ် ထံကီၢ်တၢ်သိၣ်တၢ်သီဘျီ အဝဲဆါလီၤဝဲဘျီန့ၣ် တၢ်ခိတၢ်သွဲတဘၣ်ထံၣ်ဝဲန့ၣ် ကန့ၣ်အဃိန့ၣ် ပှၤတဘၣ်သးဘၣ်ထံၣ်ဧါ. ပှၤတဘၣ်သးဘၣ်န့ၣ် ပှၤပထိဖးဒိၣ်ဖဲန့ၣ် ယါယါဖးဒိၣ်တုၤကစၢ်ကံၣ်လၢဝဲဒၣ်ကီၢ်ချၢ ကံၣ်လၢဝဲဒၣ်ကီၢ်ချၢဝဲတကးဘၣ် လၢခံန့ၣ် သုးသ့ၣ်အါနါဖဲန့ၣ်တဘျီန့ၣ်နီၤ ဖဲန့ၣ်တဘျီန့ၣ် သ့ၣ်တနံၣ်လီၤနီၤ. ပှၤဃုထၢတၢ်ဃုထၢဘျီန့ၣ် အပုၢ်မုၣ်ကဲထီၣ် တမ့ၢ်တဘၣ် အပုၢ်မုၣ်တကဲတဘၣ် ပှၤဃုထၢလၢ အတအိၣ်န့ၣ် ဖးထံရၣ်ထံမး ပကတဲတခီၣ်ထံးကဲနီၤ ဖးထံရၣ်ထံန့ၣ် ထါသံးကံၣ်ကံၣ်ဘျီန့ၣ် ဝဲဒၣ် ပှၤယူၤအဖးတၢ်ယူၤအဖးလီၤ အိၣ်ထီၣ်ဝဲဒၣ် ဖးဖလါပဆါဆိနီၤ ဖဲန့ၣ် ဖးဖလါဆါဆိလီၤ ကဲထီၣ်ဘျီန့ၣ် ပှၤယူၤထးထီၣ်အဖးဖဲန့ၣ်တဝီဒီး ဒီးလီၤပှၤယူၤဘျီန့ၣ် လၢခံလီၤ ကမၤဝဲခဲအံၤန့ၣ် ဖးဖၢထံန့ၣ် ဖၢထံဘျီ အပုၢ်မုၣ်န့ၣ် ကဲထီၣ်ဝဲဒၣ် ကီၢ်ခိၣ်နာ်က့န့ၣ် ပှၤဃုန့ၢ်တၢ်ကမၣ်လီၤန့ၣ် အကစၢ်ပှၤစံးထီၣ်ထံဧါ မၤဝဲတဘီနၢ်ကၠိကမးနီၤ. ခဲအံၤန့ၣ် ထါသံးန့ၣ် ခီဖျိခဲအံၤန့ၣ် အဝဲ ဘၣ်သးဟးက့ၤနီၤ ခီဖျိပှၤတီထီၣ်ဝဲဒၣ် ကီၢ်ခိၣ်တန့ၢ်ဘၣ်န့ၣ် ဘၣ်ဃးဒီးထါသံးန့ၣ် ထါသံးအတၢ်ကျဲၤဘၣ်ခဲလၢာ်လီၤမးနီၤ အတၢ်ရဲၣ်တၢ်ကျဲၤလီၤ. အကဘၣ်သးဟးက့ၤယါန့ၣ်အဃိန့ၣ် ခဲအံၤန့ၣ် ဖးကီၢ်ကြးန့ၣ် ထီၣ်ကီၢ်ခိၣ်တန့ၢ်ဘၣ်န့ၣ် အတၢ်ဂ့ၢ်ယါန့ၣ် ပၣ်ဃုာ်ယဲ ခဲအံၤဒီးန့ၣ်ယါ အဝဲ ကမၤသကိးကဒါဒီး တဲလၢပှၤလၢအစိကမီၤနီၤ လၢအပူၤတ့ၢ်ကွံာ်ပှၤကဲသုးသ့ၣ်တဖၣ်အခိၣ်နၢ်န့ၣ် ပတဲမ့ၢ်နီၤ လူတူၢ်သ့ၣ်လူပီၢ်သ့ၣ် ကမၤသကိးတၢ်လီၤန့ၣ် ကတီၣ်ထီၣ်ဝဲဒၣ် ကဖှဲးစံးထီၣ်ဝဲဒၣ်ပဒိၣ်ဝံၤလီၤန့ၣ် ကပာ်ထီၣ်ဝဲကီၢ်ခိၣ် ပာ်ထီၣ်ကီၢ်ခိၣ်ဘျီန့ၣ် အဝဲကဟးက့ၤမးနီၤ. ကၢ်ဂီၤတၢ်ဂ့ၢ်ယါန့ၣ်အဃိန့ၣ် ခဲအံၤဘျီန့ၣ် မ့မ့ၢ်ဆ့ကၤဂီၤန့ၣ် တၢ်တဘၣ်သးလၢၤဘၣ်. ခီပညီအမၤတၢ်န့ၣ်ဖျါလံမး မၤတၢ်ဖျါလၢကစၢ်ဂီၢ်လီၤ. လၢအပူၤတ့ၢ်ကွံာ်န့ၣ် ဆ့ကၤဂီၤသ့ၣ်တဖၣ်န့ၣ် စးဒၣ်ပျၢ်ပထီန့ၣ် ပထီလၢခီပညီ ပှၤဝဲပှၤပထီန့ၣ် ပှၤပထီန့ၣ် ပှၤတလိၤကီဝဲဒၣ် ယိၤကိၣ်လၢဖဒ့ကါမးနီၤ တၢ်လၢဖဒ့ကါန့ၣ် အဝဲဒၣ် သုးမီၤစိရိၤအတၢ်စိကမီၤကျါန့ၣ်မး ပှၤတလိၤကီဘၣ်န့ၣ် ကဘၣ်မ့ၢ်လၢ democracy ကီမ့ၢ် အဝဲဒၣ် ကမျၢၢ်ထံဖိကီၢ်ဖိအတၢ်စိတၢ်ကမီၤလီၤမး democracy ပှၤလိၤကီကန့ၣ်အဃိန့ၣ် ပှၤပထီမးနီၤ ခီပညီပှၤဟ့ၣ်လီၤပှၤသး ပှၤစးဒၣ်ပျၢ်ယါန့ၣ်အဃိန့ၣ် ပှၤဟ့ၣ်လီၤပှၤသးန့ၣ် ပှၤသံပှၤဘၣ်ဒိပှၤလီၤလၢထီၣ်ပူၤဆိးပူၤထီၣ်ပူၤတုၤခါန့ၣ် ပှၤဆ့ကၤဂီၤန့ၣ် အိၣ်ထီၣ်ပူၤဒီဒူၣ်ဒီထၢဒံးနီၤ. တကးဒံးဘၣ်လၢပှၤဟ့ၣ်လီၤသးလၢပှၤပထီဖဲန့ၣ် ဆၢကတီၢ်ခါန့ၣ် ပၣ်ဃုာ်ဝဲဒၣ်ပှၤဘျုးကဒုပှၤဂၤန့ၣ် လၢခံကတၢၢ်န့ၣ် အဝဲဒၣ်ဖဲထီၣ်ဝဲတၢ်ချၢဃ့မးနီၤ. ဖဲန့ၣ်ခါန့ၣ် ပှၤစးဒၣ်ပျၢ်န့ၣ် တိၢ်နီၣ်မံၤဘၣ်နီၤဒံး အဝဲဒၣ် အရ့စမါသ့ၣ်န့ၣ်မးနီၤ ခါန့ၣ် အမံၤလီၤမၢ်ကၠီၣ်လံထံၣ်လၢၤဘၣ်. ပတုၤလၢ အဝဲဒၣ် ကၠၢထူဖီနီၤ ကၠၢထူဖီန့ၣ် တဲလီၤကိးမံၤလီၤ အတၢ်ကစီၣ်န့ၣ် ယကွၢ်ကိးမံၤ ယဲန့ၣ် ယတဲတၢ်ကစီၣ်ဘၣ်ဆၣ်နာ်က့န့ၣ် ယကနၣ်တၢ်ကစီၣ်လၢယိၤတၢ်ကစီၣ် စးထီၣ်လၢပှၤတချုးလၢပှၤစးဒၣ်ပျၢ် ပှၤထုးတၢ်ဃုထၢဘၣ် ယကနၣ်တၢ်ကစီၣ်မး ကနၣ်ထွဲကနၣ်ကနၣ် တုၤလၢပှၤတၢ်ဃုထၢပူၤန့ၣ် ယကနၣ်ကိးမံၤလီၤ. ယိၤတၢ်ကစီၣ်ခါန့ၣ် ကီၢ်ကၠီၣ်တဲၣ်ပူၤန့ၣ် ပှၤစ့ၣ်ဝင်သားဝဲ နံပါတ် 1 လီၤမးနီၤ. လၢအပူၤတ့ၢ်ကွံာ်န့ၣ် ပှၤကွၢ်ဝဲဒၣ် အါလၢတၢ်ဂီၤမူနီၤ ကွၢ်တၢ်ဂီၤမူန့ၣ် ကွၢ်ယမၤဆီၣ်ကဲဆီၣ်ပဲာ် ဆီၣ်ကဲဆီၣ်စးတၢ်ကစီၣ် နာ်က့ပှၤကီၢ်ကၠီၣ်တဲၣ်နာ်က့န့ၣ် ဒ်သိးကီၢ်ပယီၤနီၤ ကွၢ်တၢ်ဂီၤမူအါလၢဝဲဒၣ် ခိရံယါတၢ်ဂီၤမူမးနီၤ. ဘၣ်ဆၣ်သနာ်က့ ခိရံယါတၢ်ဂီၤမူခါ ပှၤတကွၢ်လၢၤဘၣ်တဒၣ် ပှၤကွၢ်ဒံးကွၢ်မးနီၤ ပှၤလၢ အစ့ၣ်ဝင်သားတၢ်ဂီၤမူန့ၣ် ကွၢ်မ့ၢ်အါတက့ၢ် ပှၤစ့ၣ်ဝင်သားလၢထံရူၢ်ကီၢ်သဲးခါန့ၣ် ခဲအံၤဘျီန့ၣ် အပူၤတ့ၢ်ကွံာ်န့ၣ် ပှၤကထီထီၣ်ပဒိၣ်န့ၣ် ပှၤကမၤကၢ်လဲၣ်နီၤ လၢမတၤဂၤတဖုကမၤလၢကပာ်လီၤသးကၢ်လဲၣ်န့ၣ် ပှၤစ့ၣ်ဝင်သားပှၤကွၢ်ဒီးထံဒီးကီၢ်လီၤ ဒိၣ်ဒိၣ်ဆံးဆံးနီၤ. တခါန့ၣ် ပှၤသ့ၣ်ညါအဖံကဆၢဖျါလံမး တၢ်ကက့ၤပာ်မူသးတဲဝဲလံကၢ်လဲၣ် ပှၤကဃုထၢပဒိၣ်ဖဲဝဲဒၣ် 22 သီန့ၣ် ကၢ်အဃိန့ၣ် ဆ့ကၤဂီၤန့ၣ် စးထီၣ်လံန့ၣ် အဃိန့ၣ် ဆ့ကၤဂီၤန့ၣ် ကဘၣ်ထီၣ်ပဒိၣ်တဖု မ့ၢ်ထီထီၣ်မ့ၢ်န့ၢ်ဘၣ်ဆၣ်န့ၣ် အိၣ်တယံာ်ဘၣ်န့ၣ် ကမၤဝဲလၢဃုလါတနံၣ်ဧါ အါကတၢၢ်ခံနံၣ်မး အိၣ်တအိၣ်ဒ်န့ၣ်နီၤ. အန့ၣ် အဆၢဖျါထီၣ်လံနီၤ ဒ်သိးပှၤအါဂၤမးလၢပှၤကူၣ်ဘၣ်ကူၣ်သ့မးနီၤ. အဝဲဒၣ် နၢ်ဝံဆါကနး နၢ်ဝံဆါကနး ပှၤကူၣ်ဘၣ်ကူၣ်သ့ ပှၤဖးယါန့ၣ် ဖျိထီၣ်ဘှဲးဖျၢၣ်ဒိၣ်မးတဘၣ်ဘၣ်နီၤ. ပှၤသ့ၣ်န့ၣ် ပထံၣ်ထီၣ်တဘၣ်မး ပှၤတဲတၢ်ဘၣ်န့ၣ်ခဲန့ၣ် အတဲတၢ်လိၤတဲတၢ်ဘၣ်မး ပှၤနီၢ်နီၢ်န့ၣ် အသ့ၣ်ညါနာ်က့ အတတဲခဲလၢာ်ဘၣ်ဒီးပှၤကညီန့ၣ် တဲဝဲတၢ်အီၣ်န့ၣ် ပှၤအီၣ်ခဲလၢာ်ဘၣ်ဆၣ်န့ၣ် တၢ်ကတိၤမးတကတိၤကျၢၢ်န့ၣ် အဝဲသ့ၣ်တကတိၤဘၣ်. ပှၤတဲတၢ်န့ၣ် အဘၣ်ခါန့ၣ် လူၤ ကနၣ်ထွဲန့ၣ် အဘၣ်ဝဲဒၣ် ကၠၢထူဖီနီၤ. ကၠၢထူဖီန့ၣ် တဲတၢ်န့ၣ်ဘၣ် တဲဝဲထါစံန့ၣ် တၢ်ထါက့ၤဘၣ်အသီ 10 န့ၣ် အဝဲသ့ၣ်တဲအသီ 10 ခါက့ၤဘျီန့ၣ် ဒ်သိးအတဲတၢ်ဘၣ်မး တကးဒံးပှၤတဲတၢ်ဘၣ်အိၣ်ခံဂၤဝဲတဂၤန့ၣ် ကိးစူၣ် ဆဝံးနီၤ ဆဝံးကမိၣ်ဝံစံးနီၤ အဝဲန့ၣ်ကတဲတၢ်ဘၣ်က့ၤနီၤ နာ်က့ပှၤန့ၣ် အဝဲဒၣ် တၢ်လၢနတဲတၢ်လိၤတဲတၢ်ဘၣ်န့ၣ် ပှၤကွၢ်တမုာ်မးနီၤ ဘၣ်တဲယၤန့ၣ် ဘၣ်ဆၣ်နာ်က့န့ၣ် အဝဲသ့ၣ် နၢ်တီၤစူၣ်မးနီၤ ခီပညီလၢ ကၠၢထူဖီဒီးတၢ်လီၤန့ၣ်လၢထီၣ်ပူၤအိၣ်အဘျီစှၤလံဘၣ်န့ၣ် အကဲဆ့ကၤဂီၤဖဲန့ၣ် ကန့ၣ်အဃိန့ၣ် အဝဲတူၢ်နာ်သးထဲန့ၣ် ဘၣ်ဆၣ်နာ်က့န့ၣ် ပှၤတပာ်အစရီမး ကန့ၣ်အဃိန့ၣ် အဝဲန့ၣ်တူၢ်တကဲဘၣ် တဘၣ်မးန့ၣ် ကဘၣ်တဲမးခါန့ၣ် အဝဲန့ၣ်တၢ်ကစီၣ်န့ၣ် ပှၤကွၢ်အါကတၢၢ်လီၤခါန့ၣ် တၢ်ကစီၣ်သန့ပဒၣ်သန့န့ၣ် တၢ် ခီပညီလဲၣ် တၢ်စးဖး တၢ်သံကွၢ်မးနီၤ တၢ်ကိးမးနီၤ ထဲရတၢ် မၤတံၢ်ဆီန့ၣ် အဝဲဒၣ် Nation မးနီၤ Nation TV ဧါ ကိးကလၢနၤ ဆီၣ်စဲးဆီၣ်နၤ တၢ်ကိးသံကွၢ်တနံၤတဘျီန့ၣ် တၢ်သံကွၢ်တၢ်အိၣ်သးန့ၣ် မၤသးကလဲၣ် သုလဲၣ်သးကလဲၣ်န့ၣ် အဝဲတဲဒၣ်န့ၣ် တၢ်ဘၣ်မးနီၤ တဲဝဲထါစံးတဟးက့ၤဘၣ်န့ၣ် ခဲန့ၣ် ထါစံးဃီန့ၣ် ကဟးက့ၤန့ၣ် ကမၤဝဲအပတီၢ်ကလဲၣ်န့ၣ် ကမၤပတီၢ်လၢ ဟးက့ၤတထံၣ်ဃီန့ၣ်ယါ အမ့ၢ်က့ၤနုာ်လီၤလၢဆိပူၤန့ၣ် ကအိၣ်လၢဆိပူၤန့ၣ် မ့ၢ်သ့ၣ်တနၤလီၤ အိၣ်တနၤဘျီန့ၣ်ယါ မုၢ်ဆ့ၣ်ထီၣ်လီၤန့ၣ် ကဘၣ်န့ၢ်ဝဲဒၣ်အဖးဖဲထိၣ်ပခီပညီ လိၣ်ယဆၣ်သးခွဲးမးနီၤ ကဘၣ်န့ၢ်ဝဲတဘျီဃီဒီး ကစီၤပၤကဘၣ်ဟ့ၣ်လီၤတဘျီဃီန့ၣ် ဆီထူဖိဒီး တန့ၢ်ဘှ့ကလါဘၣ် တၢ်ခဲလၢာ်န့ၣ် တၢ်ကမူၤကမၣ်န့ၣ် တၢ်ကမၣ်န့ၣ် ဘၣ်တူၢ်မး အစှၤကတၢၢ်န့ၣ် သၢပူတပူမး နုၢ်နဲစး နုၢ်နဲစးန့ၣ် မ့ၢ်သၢပူန့ၣ်ခံပူဂီၤယၤဘၣ်န့ၣ် နကဘၣ်တူၢ်ယၤန့ၣ် တူၢ်ဝံၤလီၤန့ၣ် ကစီၤပၤန့ၣ်ဟ့ၣ်ပျဲပူန့ၣ် တၢ်ကမၣ်သ့မးခီပညီ နဝဲခါအံၤန့ၣ် နကမၤယါဘျီဃီန့ၣ် ပှၤဟ့ၣ်နၤတသ့မး အဝဲ ဆီထူဖိတဲတဂၤလီၤ ပှၤတဲတဂၤမး ခါန့ၣ် ထါစံးဃီန့ၣ် အဝဲကကျဲၤဝဲလၢ တထံၣ်လီၤလၢ န့ၣ်မး ကကျဲၤဝဲတထံၣ်လီၤလၢ ကဘၣ်တူၢ်တၢ်ကမၣ်ဘၣ် ကဟးက့ၤလၢ ထဲထဲန့ၣ် ယကွၢ်ထဲထဲခီပညီ ဟးက့ၤလၢ မဲာ်သၣ်အိၣ်မးနီၤ ဟးက့ၤန့ၣ် တဘၣ်တၢ်ကမူၤတၢ်ကမၣ်ဘၣ်ထံဃီန့ၣ် ကဘၣ်ပူၤဝဲတၢ်ကမၣ်ခဲလၢာ်ယၤန့ၣ်အဃိန့ၣ် လၢထံကီၢ်တၢ်သိၣ်တၢ်သီန့ၣ် တၢ်ကဲထီၣ်သးတသ့ဘၣ် ကန့ၣ်အဃိန့ၣ် အဝဲ ခါန့ၣ်ကျဲၤဘၣ်ဖဲနီၤ ကန့ၣ်အဃိမၤတဘၣ် ခီပညီ ဖါဖၢထါအဖါတံၢ်န့ၣ် အဝဲဒၣ်ထါစံးအဖါတံၢ်မးနီၤ ထါစံးန့ၣ် control န့ၣ် ဖီၣ်ဝဲပျံၤန့ၢ်ကၠီမး ခါန့ၣ် ထါစံးဟ့ၣ်တၢ်ကလုၢ်လၢကဘၣ်ပာ်ဖှိၣ်လိာ်ကသးမၤသကိးတၢ်ယၤန့ၣ်အဃိန့ၣ် အနီၢ်နီၢ်ပှၤနၢၤမဲဒ်သိးပှၤအါဂၤသ့ၣ်ညါမးနီၤ ပှၤနၢၤမဲလၢ ဖးကီကြဲးမးနီၤ ဖံထါနီၤ လံကတံၤလၢအဝဲဒၣ်နၢ်စကူန့ၣ် ဖံထါန့ၣ် အဝဲန့ၢ်ဝဲဒၣ် နၢ်ဘၢၣ်တၢမး အဝဲဒၣ် အစီၤစီၤန့ၢ်ဝဲဒၣ် 151 ဂၤ ဃုာ်ဒီးကစၢ်မးနီၤ မ့မ့ၢ် အဝဲဒၣ် ဖါဖၢထါန့ၢ်ဝဲ 141 ဂၤမးနီၤ အတၢ်စှၤလိာ်သးအဂၤ 10 စှၤလိာ်သးအဂၤ 10 ဘၣ်ဆၣ်န့ၣ် မ့ၢ်က့ၤကွၢ်လၢမဲအရေအတွက်နီၤ မဲအမးန့ၣ် လွံၢ်ကကွဲၢ်ဘျဲၣ် ဖါဖၢထါန့ၣ် န့ၢ်ဝဲဒၣ်အကကွဲၢ် 10 နီၤ မ့မ့ၢ်လၢဖးကီကြဲးန့ၣ် န့ၢ်ဝဲဒၣ် 14 ကကွဲၢ်ဒီးယဲၢ်ကလီၢ်ဒံးနီၤ မဲအမးယံၤဘီနီၤ တၢ်လၢလွံၢ်ကကွဲၢ်ဘျဲၣ်န့ၣ် ပှၤတစှၤထီၣ်ဝဲလဲၣ်နီၤ န့ၣ်ကနဲန့ၣ် ဘၣ်ဒွးယဲန့ၣ်မးနီၤ မ့ၢ်ဒီးနီၤန့ၣ် တဲဝဲအံၤဒီး နန့ၢ်လီၤကွၢ်လီၤအဂၤ 10 နီၤဒီး နကွၢ်လၢနီၣ်ဂံၢ်နီၣ်ဒွးတဲအဂၤ 10 န့ၣ် မ့ၢ်ကွၢ်ပက့ၤကွၢ်လၢခနဲန့ၣ် တစှၤဘၣ်ယဲန့ၣ်အဃိန့ၣ် မ့ၢ်တၢ်သိၣ်တၢ်သီ democracy ထံကီၢ်န့ၣ်ဒီး ဖးကီကြဲးန့ၣ် ကဘၣ်ကဲဝဲဒၣ် ဖါတံၢ်န့ၣ် ကဘၣ်ကဲဝဲပဒိၣ်အတီခိၣ်ရိၣ်မဲမးနီၤ ကန့ၣ်အဃိန့ၣ် အဝဲန့ၣ် ပှၤဟ့ၣ်အတၢ်ကမၣ် ပှၤတအဲၣ်ဒိးကဲဘၣ်ကန့ၣ်အဃိန့ၣ် အဝဲ ပှၤဟ့ၣ်အတၢ်ကမၣ်ဃုတၢ်ကမၣ်ရ့ရ့န့ၣ် တၢ်ဃုတၢ်ကမၣ်လၢခံကတၢၢ်န့ၣ် ပှၤက အဝဲဒၣ်ပှၤကယူး ခီပညီ ပှၤကပတုာ်ဝဲအဝဲဒၣ်အဖါတံၢ်ဒံးမးနီၤ ပှၤမ့ၢ်ပတုာ်ဝဲအဖါတံၢ်န့ၣ် အခိၣ်ဒိၣ်နၢ်ဒိၣ်လၢအတဲတၢ်ဃဲပၢဃဲ မ့ၢ်တဲတၢ်သ့ဖးယၤ ကဘၣ်စံၣ်လၢပူၤဒီးကၠီလီၤနီၤ အဖါတံၢ်န့ၣ် ကဘၣ်ဟဲထီၣ်လၢအသီတဒူၣ်ဒီးမးနီၤ ဘၣ်ဆၣ်နာ်က့အဝဲသ့ၣ်န့ၣ် အသးတဆံးဘၣ်တဲဒၣ် နယူးနာ်က့တဘၣ်နီတမံၤမးနီၤ ပှၤကဟဲထီၣ်သီန့ၣ် အိၣ်ဒိၣ်ဒိၣ်ထဲ ပှၤကဘၣ်ကသ့ အတၢ်န့ၣ်မ့ၢ် အဝဲသ့ၣ်အဖါတံၢ်ပှၤနီၢ် ပှၤသးစၢ်ဖိမးနီၤ ပှၤနီၣ်ဂံၢ် ပှၤလၢကူၣ်ဘၣ်ကူၣ်သ့လဲၣ် ပှၤဖျိထီၣ်ကၠိလၢထံကီၢ်ဂၤအိၣ်ဒီဒူၣ်ဒီထၢ ပၣ်ဃုာ်ဝဲဒၣ်ဖဲအကျါန့ၣ် ကန့ၣ်အဃိန့ၣ် အဝဲန့ၣ် အမ့ၢ်ပၢထံပၢကီၢ်န့ၣ် ကဆီတလဲဝဲ ကီၢ်ကၠီၣ်တဲၣ်န့ၣ် လၢအသီမးနီၤ တၢ်သိၣ်တၢ်သီကမၤဒ်သိးလၢ democracy ကီး democracy အပြည့်အဝမး လၢလၢပှဲၤပှဲၤယါန့ၣ် ကန့ၣ်အဃိန့ၣ် ပှၤလၢ အစိကမီၤအိၣ်ကျါန့ၣ်အဃိန့ၣ် တဘၣ်သးဘၣ်ယါန့ၣ်အဃိန့ၣ် ခီဖျိလၢတၢ်ခဲလၢာ်န့ၣ် အိၣ်လၢန့ၣ်ဒံးမးနီၤ မ့ၢ်မၤဒီတဝီန့ၣ်ဒီး လွံၢ်နံၣ်မ့ၢ်ပှဲၤထီၣ် ပမ့ၢ်တၢ်ဃုထၢတဘျီန့ၣ် အမ့ၢ်န့ၢ်ဝဲဒၣ်အမဲန့ၣ် မ့ၢ်ထီထီၣ်ဝဲဒၣ်ပဒိၣ် မ့ၢ်န့ၢ်ဝဲတဖါတံၢ် မ့ၢ်န့ၢ်ဝဲတဘျီဃီန့ၣ် ကကဲထီၣ်ဝဲဒၣ်ကီၢ်ခိၣ်သ့မးနီၤ. နမ့ၢ်အဲၣ်ဒိးနနၢၤတၢ်န့ၣ် မ့ၢ်ဒီတဝီန့ၣ် 251 ဂၤန့ၣ် နတီထီၣ်ပဒိၣ်န့ၣ်ဘျီဃီမး မ့ၢ်တဲနီၤ ခဲကဒါန့ၣ်န့ၢ်ဝဲ 151 ဂၤန့ၣ် လိၣ်ဒံးဒီကယၤညါမးနီၤ. ကန့ၣ်အဃိန့ၣ် ဒီတဝီန့ၣ်ဒ် ပှၤမ့ၢ်ဘၣ်သူၣ်ဘၣ်သးန့ၣ် ပှၤမ့ၢ်မၤဖှိၣ်လၢအိၣ်တပၤန့ၣ်ဒ် အကနၢၤတၢ်အလါလၢအိၣ်မးနီၤ. ဘၣ်လဲၣ်အဝဲန့ၣ် နၢၤတၢ်လၢ တၢ်ယိယိတီတီဖီခိၣ်လီၤနီၤ. ကျိၣ်ဖိစ့ဖိတသူဝဲဘၣ်နီၤ. အဝဲဒၣ် မ့ၢ်မး တၢ်ဖးနာ်က့တပှ့ၤဝဲနီတဘးဘၣ်နီၤ. ကန့ၣ်အဃိန့ၣ် အဝဲအနၢၤတၢ်န့ၣ် အနၢၤတၢ်လၢ ယူၤဝဲလၢ บริสุทธิ์ နီၤ. บริสุทธิ์ န့ၣ် တၢ်လၢအယိအတီနီၤ. တမ့ၢ်တၢ်ဟုၣ်တၢ်ဘျၣ် တၢ်ဘျံးတၢ်ဘျၣ်တပာ်နီတမံၤဘၣ်န့ၣ်. ကန့ၣ်အဃိန့ၣ် အဝဲန့ၣ် ဒီတဝီဒီး အဝဲဒၣ်မ့ၢ်နၢၤဝဲဒီး ထီထီၣ်ပဒိၣ်သ့, မ့ၢ်တနၢၤဘၣ်ဒီး မ့ၢ်ပာ်ဖှိၣ်လိာ်သးဒီး တဲပှၤအါဂၤဒီးန့ၣ် ပှၤကဆီၣ်တံၢ်မးန့ၣ် ခီပညီအါလၢပှၤသးစၢ်နီၤ. အါလၢပှၤသးစၢ်ဃီန့ၣ် ခံမံၤတမံၤန့ၣ် ဘၣ်တဲလဲၣ် အကျိၣ်အစ့ဖိန့ၣ် တအိၣ်အါကဲဘၣ်နီၤ, အိၣ်ဒီးကအိၣ်မးနီၤ, တအိၣ်အါကဲဘၣ်. မ့မ့ၢ်လၢ ဖါဖှဲၣ်ထါအံၤဒီး အကျိၣ်စ့အိၣ်အါဘၣ်နီၤ, ထဲ တထ့သကွဲးလၢလဲၣ် ထါစံန့ၣ်ကွၢ် ထါစံန့ၣ်နီၤ, ထါစံဒီး ယူၤကီၢ်တမ့ၢ်ပှ့ၤန့ၣ်ဒီး တဲကန့ၣ်မး, မ့ၢ်မ့ၢ်န့ၣ်မ့ၢ်သ့ၣ်ညါန့ၣ်ခါန့ၣ် ကန့ၣ်တၢ်အိၣ်သးခဲန့ၣ် ခဲန့ၣ် ပှၤစးထီၣ်ပထီန့ၣ် ပှၤစးထီၣ်လၢဒ်သိးတဲန့ၣ် လၢပူၤတံၢ်ကတၢၢ်သီခဲန့ၣ် ပပထီလံနီၤ, ပ ပှၤပထီတမ့ၢ်လၢပှၤဂၤဘၣ်, တမ့ၢ်လၢဝဲဒၣ်ဆ့ကၤဘီပထီဘၣ်, တမ့ၢ်လၢပှၤဝဲဒၣ် အဝဲဒၣ် ကီၢ်ကြဲးဘၣ်, ကီၢ်ကြဲးန့ၣ် ကွဲးလၢဒီစိၣ်မး, ဒီစိၣ်န့ၣ် စံစိၣ်မးနီၤ, စံစိၣ်န့ၣ် လိမ္မော်ရောင်မးနီၤ, အဝဲဒၣ်တၢ်ဆံၣ်ယီၢ်န့ၣ် တၢ်တပျၢ်တဖုန့ၣ် တၢ်တပထီဘၣ်, ပှၤပထီခါန့ၣ် အကစၢ်အပှၤနီၤ, ဆ့ကၤကီဖှဲးလီၤတၢ်ပထီခါန့ၣ် တၢ်တဘၣ်သးဘၣ်လၢ အက့ၤမၤသကိးတၢ်ဒီး တလဲၣ် ပှၤတၢ်စိတၢ်ကမီၤအိၣ်တဖုန့ၣ်မးနီၤ, လၢအပူၤတ့ၢ်ကွံာ်န့ၣ် ဖဲအရွေးကောက်ပွဲ အမၤတၢ်ဃုထၢခါန့ၣ် တဲဘၣ်ဝဲမးနီၤ, ပတမၤသကိးတၢ်ဒီးအဝဲဒၣ် ပှၤစိကမီၤအိၣ်ဘၣ်မးနီၤ, ခီပညီပှၤစိကမီၤအိၣ်န့ၣ် အကိးဝဲဒၣ် ဖါတံၢ်သၢဂၤမးနီၤ, ဖါတံၢ်လူတူၢ်နီၤ, ဖါတံၢ်လူပီၣ် ဖါတံၢ် အိၣ်တဂၤန့ၣ် အဝဲတဂၤန့ၣ် အဝဲဒၣ် စၣ်လူဒီး ခီပညီသၢဂၤ အဝဲတဂၤန့ၣ်မ့ၢ်ဖဲလဲၣ်ဂၤလဲၣ်, ပသ့ၣ်ညါဒ် ပသ့ၣ်ညါခံဂၤန့ၣ်နီၤ, ဖါတံၢ်ခံဂၤန့ၣ်လီၤ, အနၤ အစိကမီၤအိၣ်ဒိၣ်ကတၢၢ်မးနီၤ, ခီဖျိနကမၤသကိးဘၣ်တခါန့ၣ် နကမၤသကိး နကမၤထီၣ်ပဒိၣ်ယါန့ၣ်အဃိန့ၣ် အထံဖိကီၢ်ဖိလၢတဆဲးကီးန့ၣ် တဘၣ်သးဘၣ်, တၢ်ပစးထီၣ်ပထီလံနီၤ, ယါန့ၣ်အဃိန့ၣ် တၢ် အပဒိၣ်ဃီန့ၣ် ထီထီၣ်ဝဲဖဲ 22 သီန့ၣ် တၢ်ဃုထၢန့ၣ် ကဲထီၣ်တကဲထီၣ်ဒံးဘၣ်နီၤနီၤ, မ့ၢ်ပှၤမ့ၢ်ပထီဘျီန့ၣ် ခဲဒၣ် ဆ့ကၤဂီၤဒ် ဆ့ကၤဂီၤဆဲးဘၣ်န့ၣ် ပထီထီၣ်မ့ၢ်န့ၣ် အကၠါကိးဖုလၢနီၤ, ဆ့ကၤဂီၤလၢပူၤတ့ၢ်န့ၣ် ပထီတၢ်စးထီၣ်ပျၢ်တၢ်န့ၣ် ပျံၤမးနီၤ, ဖီဘၣ်ဖီမၢဘၣ်ကိးဂၤန့ၣ်မးနီၤ, ဒွဲၣ်အူထီၣ် ဒူသဝီဒွဲၣ်အူထီၣ်ခူဝ့ၢ်မး, တၢ်လၢတၢ်အဂီၤ တၢ်လၢတၢ်တစဲးအဂီၤန့ၣ် ဘၣ်တဲယလဲၣ် danger လီၤမးနီၤ, အဲၣ်ဒိးတဲပၠးဘၣ်ယဲန့ၣ်နီၤ, ဘၣ်ဃးတၢ်ကစီၣ်တခါန့ၣ် ယကွၢ်စ့ၢ်ဝဲသးလံ ယတဲပၠးဘၣ်ယဲလီၤနီၤ, တၢ်အိၣ်သးန့ၣ် ခဲအံၤ ဝဲကီၢ်ကၠီၣ်တဲၣ်န့ၣ် ပဒိၣ်တကွၢ်ဒီးတအိၣ်ဒံးဘၣ်, ဘျီကီၢ်လၢပဒိၣ်ပှၢ်အိၣ်န့ၣ် တဖုဂ့ၤတဖုမ့ၢ်ထီၣ် ဝဲမ့ၢ်ကဲထီၣ်ဒီး ဝဲဒၣ်ခီန့ၣ်ဒီး မ့ၢ်တဲယလဲၣ် ပမၤအီၤ ပဒိၣ်ထီၣ်ဝဲ တၢ်ဖံးတၢ်မၤန့ၣ် တၢ်ဂ့ၢ်မိၢ်ပှၢ်ဒီးပမၤလၢန့ၣ်လဲၣ် အဓိကတၢ်မၤန့ၣ် ธุรกิจ မး စံးဘှါယ့မးနီၤ, ပမၤစံးဘှါယ့န့ၣ်အဃိန့ၣ် ခဲအံၤတနံၣ်ညါန့ၣ် ပကမၤ ဃၢမံၤတံၢ်ခဲအံၤန့ၣ် ဃၢမံၤတံၢ်အယိာ်န့ၣ် ပတ့ထီၣ်ဝဲခဲအံၤန့ၣ် ဘၣ်ဆၣ်သနာ်က့အယိာ်န့ၣ် တ့ထီၣ်န့ၣ် ပဒိၣ်မ့ၢ်တဘၣ်န့ၣ် နကဟံးလံာ်အုၣ်သးမ့ၢ်တအိၣ်ဘၣ်န့ၣ် နကမၤဒ်လဲၣ်နီၤ, တၢ်ခါန့ၣ်ဒီး လံာ်အုၣ်သးန့ၣ် ပှၤ ထိလဲၣ်မးန့ၣ် ဘၣ်ဃးလၢန့ၣ် စ့ပှၢ်ခိၣ်ဒိၣ် စ့ပှၢ်ဒိၣ်လၢန့ၣ် လၢအဝဲဒၣ်လၢ รัฐมนตรี န့ၣ်နီၤ လၢ ဝန်ကြီး န့ၣ် ဘၣ်ဃးလၢပှၤကျါန့ၣ် ကဘၣ်ထိလဲၣ်မးမး တၢ်ကျါန့ၣ် မ့ၢ်ထိလဲၣ်မးန့ၣ် မၤတသ့, အဝဲဒၣ်လံာ်အုၣ်သးဖးဒိၣ်တဖၣ်န့ၣ် ကွဲးလၢ ใบสั่งประทาน န့ၣ်နီၤ, တၢ်ကလုၢ်ကဘၣ်လီၤန့ၣ်မး လီၤမ့ၢ်ဝံၤဘျီန့ၣ် လဲၤမၤလၢခံကတၢၢ်အပူၤကတၢၢ် ပှၤကထိလဲၣ်မးန့ၣ် ဝဲကီၢ်ရ့ၣ်ခိၣ်လီၤမးနီၤ, ကီၢ်ရ့ၣ်ခိၣ်မ့ၢ်ထိဝဲပှၤမးန့ၣ် အဝဲလံာ်အုၣ်သးန့ၣ် ပဟံးပာ်လၢလၢပှဲၤပှဲၤဒၣ်ဃီ လၢပှၤ တၢ်တနံၣ်တနံၣ်ဂီၢ်လီၤမး တနံၣ်မ့ၢ်ဝံၤဘျီန့ၣ် နကဘၣ်တီၤအယုၢ်မး နကဘၣ်စဲးအနံၣ်န့ၣ် အနံၣ်ပှၤထိလဲၣ်မးတအိၣ်န့ၣ် နမၤတသ့ဘၣ်အခဲန့ၣ် နတဲနာ်က့နတဲစက်ရုံအလုပ်ရုံနာ်က့ ပဒိၣ်တၢ်ဟ့ၣ်ခွဲးတအိၣ်န့ၣ် မၤဟူးဒူနီတဂၤဘၣ်, အစိကမီၤန့ၣ် အိၣ်ဝဲလၢ ဖဲလဲၣ် အိၣ်ဝဲလၢတဲပတဲ ပှၤတၢ်စိကမီၤအိၣ်တဖၣ်အစုပူၤန့ၣ်မးနီၤ ผู้มีอำนาจ န့ၣ် အိၣ်ဖဲန့ၣ်လီၤ. တၢ်ဖီလာ်တကီၢ်ရ့ၣ်ခိၣ် အဝဲဒၣ်တကီၢ်ဆၣ်ခိၣ် မတၤကျါန့ၣ် အနၢ်အိၣ်နီတမံၤ နမၤသ့နီတမံၤ တၢ်ကလုၢ်တဖီခိၣ်ပှၤမ့ၢ်န့ၣ်လီၤ နမၤသ့ဘၣ်နီၤ. အဓိကန့ၣ် ကဘၣ်အိၣ်ဝဲပဒိၣ်မးနီၤ. ပဒိၣ်ဒုးအိၣ်မးခဲအံၤ ပဒိၣ်လၢနတဲလူတူၢ်ခါန့ၣ် အကဲပဒိၣ်မးနီၤ. ဘၣ်ဆၣ်သနာ်က့န့ၣ် အကဲလၢပဒိၣ်လၢ ယာယီအစိုးရ မးနီၤ အဝဲဟံးဖီၣ်ဂၢၢ်ဖီၣ်ကျၢၤဝဲန့ၣ် တမ့ၢ်လၢ အစိကမီၤန့ၣ် အိၣ်ဝဲလၢ အပှဲၤဘၣ်မးနီၤ. တၢ်ဖံးတၢ်မၤန့ၣ် မ့ၢ်မၤသ့နၤ မ့ၢ်မၤသကိးတၢ်လၢနမၤဃၢမံၤ အကမၤဃၢမံၤတံၢ်လီၤန့ၣ် တၢ်မၤန့ၣ် တမ့ၢ်တၢ်မၤတဖဲယိၤကီၢ်ပူၤလၢ ပှၤမၤတၢ်န့ၣ် ဘီရ့စၢ်ဖး ကဟဲလၢဟံၣ်ထံဂုၤကီၢ်မးနီၤ ကဟဲလၢဖုကီၢ် ကဟဲလၢတရူးဧါ ဟဲတုၤလၢ Germany ဒ်နၤ တၢ်လၢတရူးန့ၣ် အဝဲဒၣ်ဃၢမံၤတံၢ် ပှၤဟံးတၢ်လၢပှၤကျါန့ၣ်လီၤ. က့ကျါမ့ၢ်ဟဲနုာ်လီၤမးန့ၣ် အဝဲဒၣ်န့ၣ် က့န့ၣ်ကအိၣ်မး ခဲအံၤန့ၣ် က့ကျါဒိၣ်ဘၣ်န့ၣ် ဝဲယိၤကီၢ်ပူၤန့ၣ် ပှၤတဂၤမးတပှ့ၤလီၤ နမၤလၢမတၤဧါ โรงงาน န့ၣ် အိၣ်တဖျၢၣ်ဖျၢၣ်အိၣ်ကန့ၣ်လီၤ ပှၤတပှ့ၤတၢ်ဒီးနမၤဘၣ်န့ၣ် လၢပူၤတ့ၢ်ဃီန့ၣ် အဟးဂီၤဝဲန့ၣ် ဟးဂီၤဝဲလၢ တၢ်ဆါကဲထီၣ်မးနီၤ ခိၣ်ဝံၤတၢ်ဆါကဲထီၣ်ဘျီန့ၣ်ယါ ထံကီၢ်ဒီးတဘ့ၣ်န့ၣ် စံးဝါယပတုာ်လီၤ ကဲထီၣ်ဘျီတုၤထီၣ်လၢကီၢ်ကၠီၣ်တဲၣ်ဘျီ အဝဲ တကလဲၣ် အဝဲသ့အနၢ်ဘၣ်အဆၢကတီၢ်ခါဒီး ပမၤတၢ်မၤပတုာ်ဝံၤမးနီၤ ခဲအံၤပှၤအဲၣ်ဒိးမၤတၢ်ဃီ ဃၢမံၤတံၢ်ပှၤပှ့ၤထီၣ် အဝဲဒၣ် အလုၢ်အပှ့ၤအီၤဒီး ဖဲအကၢကီၢ်မးနီၤ အပှ့ၤဒိၣ်လဲၣ်ဒီး ပတနီၤပှၤကး အပှ့ၤဒ်သိးလၢညါကဝါ 1 ကံလိ 20 30 40 50 ယတဲသ့ၣ်ညါဘၣ်တဂၤဒီးအိၣ်ဘၣ် ယသ့ၣ်ညါယနၢ်ဟူန့ၣ် မ့ၢ် 10 10 ဘျဲၣ်ဒီးပှၤကပှ့ၤ မ့ၢ်န့ၣ် 10 10 ဘျဲၣ်န့ၣ် မၤကဲလဲၣ်န့ၣ် ဃၢမံၤတံၢ်နီၤ ဃၢမံၤတံၢ်ဒီးအလဲၤခူၣ် တနံၤခံနံၤဒီး ကံလိထီၣ်လၢကလးန့ၣ်မးနီၤ 1 ကံလိ 10 ဒီး ကံလိ 1 ကလးလၢကလီၢ်လံ ကံလၢကလီၢ်လံဒီး ဆိန့ၣ် ကန့ၣ်အဃိန့ၣ် တၢ်ကစီၣ်န့ၣ် လီၤစ့ၣ်ဝင်သားအဃိန့ၣ် တဲပျီယမိၢ်ပၢ်သရၣ်သမါကန့ၣ်လီၤနီၤ ပှၤအိၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲဒၣ်ဘၣ်သ့ၣ်ညါထွဲမး ခဲအံၤန့ၣ် ဝဲဒၣ်ပဒိၣ်န့ၣ် ဖဲ 22 သီန့ၣ် တဲလၢကပာ်ထီၣ်ဝဲန့ၣ် မ့ၢ်အကဲထီၣ်အတကဲထီၣ်န့ၣ် ပကဘၣ်ကွၢ်ဒံးမးနီၤ တၢ်ကစီၣ်တၢ်ဂ့ၢ်ပိၢ်ထွဲမူန့ၣ် ကီၢ်ကၠီၣ်တဲၣ် အဝဲဒၣ်ယိၤကီၢ်ကီၢ်ကၠီၣ်တဲၣ်တၢ်ကစီၣ်န့ၣ် ယကတဲပျးမးနီၤ တနံၤတဘိလၢဟါလီၤခီပၤန့ၣ် တဘိတဘိယကတဲပျးဒီး လီၤစ့ၣ်ဝင်သားန့ၣ်မးနီၤ တၢ်ကစီၣ်ဖးယၤန့ၣ် ဒ်သိးပတဲန့ၣ် အဘူးလိာ်သးပှၤ အဘူးလိာ်သးပှၤ အဘူးကတၢၢ်လီၤမးနီၤ တၢ်ခဲလၢာ်ဘၣ်ထွဲဒီးပှၤလီၤ ပဒိၣ်မဒိၣ်ဘၣ်ဒီး နဃ့တၢ်တသ့ဘၣ် ခဲန့ၣ် အိၣ်ထူၣ်ကဖးလီၤခါန့ၣ် ကျိၣ်စ့ခါန့ၣ် ပၢၢ်တုၤလၢန့ၣ် 2024 နီၤ, 2557 န့ၣ် အဝဲဒၣ် งบประมาณ န့ၣ်ဒီး တနံၣ်ညါ 56, sorry တမ့ၢ်ဘၣ် 2566 နီၤ, 66 န့ၣ် 2562 နီၤ งบประมาณ န့ၣ် ကလၢာ်ဖဲအလါ 10 မးနီၤ, အမ့ၢ်လၢာ်လီၤဒီး ထီၣ်လီၤလၢဝဲဒၣ် 11 လါဒီး ပကဘၣ်သူဝဲဒၣ်က့ งบประมาณ လၢအသီမး, 2567 အ งบประมาณ န့ၣ် ပဒိၣ်မ့ၢ်ဒိၣ်ဘၣ်ဒီး က့လါန့ၣ် งบประมาณ လါန့ၣ် ကလဲၤဃုဖဲလဲၣ်နီၤ, တၢ် งบประมาณ ဒီး ကဖးဝဲဒီး ကဘၣ် ပဒိၣ်ပပှၢ်န့ၣ် รัฐมนตรี လၢပှၤဆ့ၣ်နီၤအိၣ်ဖှိၣ်ဘၣ်နီၤ, ကဘၣ်နီၤလိာ်သးမး งบประมาณ တခါတခါန့ၣ်, အတၢ်အိၣ်သးယါန့ၣ်အဃိန့ၣ် ခဲအံၤန့ၣ် ယိၤတဲဝဲဒၣ်ကလၤကစၢ်မးခါန့ၣ် တလီၤတံၢ်လီၤဆဲးနီတမံၤဘၣ်, ကီၢ်ခိၣ်န့ၣ် ကကဲထီၣ်လၢဖးဖှဲၣ်ထး ကကဲထီၣ်ဖဲလဲၣ် ကကဲလၢလီၤလီၤ, လိၤတလိၤသုးမ့ၢ်သ့ထီၣ်အနၤလၢသီဒီး သ့ခဲလၢာ်လီၤမးတဲနီၤ, တၢ်ကစီၣ်န့ၣ် ယသ့ၣ်ညါထွဲကၢ်န့ၣ်တမံၤမး အဲၣ်ဒိးတဲပျးနီၤ ဒီးတၢ်ကစီၣ်ဝဲန့ၣ် ယကတဲပာ်စၢၤပှဲၤလီၤနီၤ, စုလၢခံန့ၣ် ယကတစဲးတဲကွ့ၢ်ကွ့ၢ်လီၤနီၤ, စံးဘျုးမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်ကဆူၣ်လၢကီၢ်မၤန့ၢ်အီၤကဲပဒုၣ်ပဒါ ကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.